စၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်ဟံးန့ၢ်လီၤဆိ ကဲက့ၤနပှဲၤ မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါ February ထီၣ် 6 သီ 2024 ဒီးပကမၤလိသကိးလံာ်ယိၤနါ အဆၢဒိၣ် 1 အဆၢဖိ 1 ပလၢ 17 န့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ခဲအံၤပတုၤဆူလံာ်စီဆှံအသီတဘ့ၣ် လၢအမ့ၢ်ဝဲဒၣ်ဝံယိၤနါအဃိသတးဒီး ပစံးဘျုးက့ၤနၤလီၤ. လၢပတၢ်မၤလိကစၢ်ယွၤအကလုၢ်ကထါ ဖုကစၢ်ကိၣ်ဒီးပှၤ ခွဲးသိးခွဲးပျီပသး, လုၢ်လီၤနသးမုာ်စီဆှံ, လုၢ်လီၤတၢ်ကူၣ်သ့, တၢ်သးဆး, တၢ်သ့ၣ်ညါ, တၢ်နၢ်ပၢၢ်နကလုၢ်နကထါ, တၢ်အဲၣ်နကလုၢ်နကထါ, တၢ်ဆၢအိၣ်မူဒ်နကလုၢ်နကထါ တၢ်မ့ၢ်တၢ်တီအသိး, ပှၤတဂၤဘၣ်တဂၤ ပှၤဟံၣ်ဖိဃီဖိ ဒူၣ်ထၢဒူသဝီ တၢ်အိၣ်ဖှိၣ်ဖိ, ကစၢ်ကွၢ်လီၤပှၤ, ဆိၣ်ဂ့ၤက့ၤပှၤ ထံလီၢ်ကီၢ်ပူၤ ထံဆၢကီၢ်ဆၢ ထံဂုၤကီၢ်ဂၤ ဘၣ်ဃ့ၢ်မှံဟးဖျိး, သုးလီၢ်သုးကျဲ တၢ်ဒုးတၢ်ယၤ တၢ်ကီတၢ်ခဲ တၢ်တံာ်မုၢ်တံာ်တာ်ခဲလၢာ်အပူၤန့ၣ် ကစၢ်ဆှၢပှၤ ဆိၣ်ဂ့ၤက့ၤပှၤ, ဖံးသးနၤထဲနဖိယ့ၣ်ၡူးခရံာ်မံၤအဃိလီၤ ပၢ်ယွၤဧၢ, အၤမ့ၣ်. လံာ်ယိၤနါအဆၢဒိၣ် 1 န့ၣ်လီၤ. အဆိကတၢၢ်ဒ်ဒီး ပကလဲၤဆူလံာ်ယိၤနါအတၢ်ကတိၤလၢညါန့ၣ်လီၤ. လံာ်ယိၤနါန့ၣ်န့ၣ်မ့ၢ်ဝဲဒၣ် ဝံဖိန့ၣ်လီၤ. ဝံဖိစံးတၢ်န့ၣ် အဝဲကွဲးဒၣ် အဆၢဒိၣ်အိၣ်ဒၣ်လွံၢ်ဆၢဒိၣ်လီၤ. မ့ၢ်လၢအတၢ်ကွဲးစှၤအဃိသတးန့ၣ်ဒီး ပတဲလၢဝံဖိလီၤ. ယဲၢ်ဘ့ၣ်တဘ့ၣ် လၢလံာ်စီဆှံအပူၤန့ၣ်လီၤ. လံာ်ယိၤနါအခီပညီန့ၣ်မ့ၢ်ဝဲဒၣ် ထိၣ်လွံၢ်လီၤ, the dove န့ၣ်လီၤ. ပှၤကွဲးလွံၢ်အံၤန့ၣ်မ့ၢ်ဝဲဒၣ်စီၤယိၤနါ လၢအမ့ၢ်ဝဲဒၣ်စီၤထိၣ်လွံၢ်န့ၣ်လီၤ. အဝဲအံၤန့ၣ်စီၤအမံတဲအဖိခွါလီၤ. အဝဲအံၤန့ၣ် son of the faithfulness ဖိလၢအအိၣ်ဒီးတၢ်သးတီအံၤန့ၣ်လီၤ. အဝဲ 2 စီၤပၤအဆၢဒိၣ် 14 အဆၢဖိ 25 ဒ်န့ၣ် အဝဲယၢၤထီၣ်ဝဲဒၣ် ဝံယိၤနါအဂ့ၢ်လီၤ. ယူဒၤအစီၤပၤစီၤအၤဃၣ်အဖိခွါ စီၤအမၤစယၤအနံၣ်ပှဲၤထီၣ် 15 နံၣ်တနံၣ်န့ၣ်, အံၣ်စရ့လးအစီၤပၤ စီၤယိၤအၤအဖိခွါ စီၤယၤရၤဘၣ်ကဲသီၣ်စီၤပၤ, ဒီးပၢတၢ်လၢၡၤမရံ 41 နံၣ်လီၤ. အဆၢဖိ 25 န့ၣ်န့ၣ် အဝဲန့ၣ်တဲဒၣ်လၢ ဒ်ယွၤအံၣ်စရ့လးအကစၢ်အကလုၢ်လၢအကတိၤဝဲလၢအခ့အပှၤ ပှၤကၤသးဃ့ဖ့ၣ်ဖိ စီၤအမံတဲအဖိခွါ ဝံယိၤနါအစုပူၤအသိးန့ၣ်, အခီပညီန့ၣ်န့ၣ် တၢ်လၢဝံယိၤနါန့ၣ်န့ၣ် အဝဲဘၣ်တၢ်ယၢၤထီၣ်လၢ 2 စီၤပၤအဆၢဒိၣ် 14 လၢစီၤပၤ စီၤယၤရၤဘၣ် second န့ၣ်လီၤ. အဝဲအံၤန့ၣ်န့ၣ် အဝဲမ့ၢ်ဝံတဂၤလီၤ. တၢ်ကွဲးအတၢ်တိာ်အီၤန့ၣ်န့ၣ် မ့ၢ်တၢ်ပာ်ဖျါထီၣ်ယွၤအတၢ်သးကညီၤ ယွၤအတၢ်အုၣ်က့ၤခီၣ်က့ၤလီၤ. တၢ်ကွဲးအဆၢကတီၢ်န့ၣ်မ့ၢ်ဝဲဒၣ်ဖဲချါခးနး 785 ဒီး 760 အဘၢၣ်စၢၤ ဖဲအၤၡူၢ်အဘီအမုၢ်ဒိၣ်စိဝဲအကတီၢ်အံၤန့ၣ်လီၤ. Key verse လၢလံာ်စီဆှံဒီတဘ့ၣ်ညါန့ၣ်လီၤ. အခီပညီန့ၣ် တၢ်ကလုၢ်ထူလၢလံာ်စီဆှံဒီတဘ့ၣ်ညါန့ၣ်မ့ၢ်ဒၣ် အဆၢဒိၣ် 4 အဆၢဖိ 11 လၢအမ့ၢ်ဝဲဒၣ်အဆၢဖိလၢခံကတၢၢ်တဆၢဒိၣ်လီၤ. ဒီးနံၤနဝ့ဝ့ၢ်ဖးဒိၣ်တဖျၢၣ်န့ၣ် ဖဲပှၤလၢတသ့ၣ်ညါအစုထွဲဒီးအစုစ့ၣ်အဆၢဘၣ် အိၣ်ဝဲ 1 ကလးအဘျီ 12 ဒီးအဘျဲၣ်, ဒီးဆၣ်ဖိကီၢ်ဖိအဒၢအါကလဲာ်န့ၣ် ယဲဒၣ်အံၤ ယတသးလီဘၣ်အီၤဘၣ်. အဃိသတးန့ၣ်ဒီး ပှၤဝ့ၢ်ဖိအါအါဂီၢ်ဂီၢ် ဒီးဝ့ၢ်ဖးဒိၣ်တဖျၢၣ်အံၤန့ၣ် ကစၢ်ယွၤကစံၣ်ညီၣ်က့ၤအီၤန့ၣ် အဝဲကစၢ်ယွၤသးလီဝဲဒၣ်လီၤ. ယွၤအဲၣ်ပှၤဟီၣ်ခိၣ်ဖိလီၤ. အါန့ၢ်ကစံၣ်ညီၣ်ဝဲန့ၣ်န့ၣ် အဝဲဒၣ်အဲၣ်ဒိးပာ်ဖျါထီၣ်ဝဲဒၣ်, ယွၤအဲၣ်ဒိးပာ်ဖျါထီၣ်ဝဲဒၣ်အတၢ်အဲၣ်တၢ်ကွံဒီးအတၢ်အုၣ်က့ၤခီၣ်က့ၤ လၢပှၤဝ့ၢ်ဖိသ့ၣ်တဖၣ်အဂီၢ်အံၤန့ၣ်လီၤ. အဝဲအံၤန့ၣ်န့ၣ် မ့ၢ်ဝဲဒၣ် key verse န့ၣ်လီၤ. အဝဲအံၤန့ၣ်ပာ်ဖျါထီၣ်ဝဲဒၣ် ယွၤအတၢ်အဲၣ်တၢ်ကွံ လၢပှၤဝ့ၢ်ဖိတဖၣ် လၢအအၢဝဲသီဝဲ ပီၢ်ယၢ်လီၤက့ၤအသး, ဒီးယွၤပီၢ်ယၢ်လီၤက့ၤအသးဒီးတစံၣ်ညီၣ်ဘၣ်အဝဲသ့ၣ်တဖၣ်န့ၣ်ဘၣ်. ဒီးလံာ်စီဆှံတဘ့ၣ်အံၤန့ၣ်န့ၣ် မ့ၢ်စ့ၢ်ကီးလံာ်လၢ ကစၢ်သးဘိယ့ၣ်ၡူးခရံာ်ယၢၤထီၣ်က့ၤဝဲလီၤ. အဝဲလံာ်မးသဲအဆၢဒိၣ် 12 န့ၣ်န့ၣ်, ကွၢ်ကွၢ်, ပှၤဒိၣ်န့ၢ်စီၤယိၤနါအိၣ်မးဖဲအံၤတဂၤလီၤ. တၢ်လၢစီၤယိၤနါန့ၣ် အိၣ်ဝဲလၢညၣ်အဟၢဖၢအပူၤ 3 နံၤဒီး 3 နၤအသိးန့ၣ်, ပှၤကညီဖိခွါအံၤ ကအိၣ်လၢဟီၣ်ခိၣ်အသးကံၢ်ပူၤ 3 နံၤဒီး 3 နၤ ဒ်န့ၣ်အသိးလီၤ. ဒီးအဆၢဖိ 42 အတဲဒၣ် ပှၤဒိၣ်န့ၢ်စီၤယိၤနါအိၣ်မးဖဲအံၤတဂၤလီၤ. အဆၢဖိ 42 အကတၢၢ်ဖိန့ၣ်, ဒီးကွၢ်ကွၢ်, ပှၤဒိၣ်န့ၢ်စီၤၡလိၤမိၤအိၣ်မးဖဲအံၤတဂၤလီၤ. အဃိသတးန့ၣ်ဒီး ပကစၢ်သးဘိယ့ၣ်ၡူးခရံာ်ယၢၤထီၣ်က့ၤစီၤယိၤနါ လၢအအိၣ်လၢညၣ်ဟၢဖၢပူၤ 3 နံၤဒီး 3 နၤ, ပှၤဒိၣ်န့ၢ်စီၤယိၤနါအိၣ်ဖဲအံၤဒီး အဝဲန့ၣ်မ့ၢ်ဒၣ် ပကစၢ်သးဘိယ့ၣ်ၡူးခရံာ်လီၤ. ပှၤဒိၣ်န့ၢ်စီၤၡလိၤမိၤ လၢအအိၣ်ဒီးတၢ်ကူၣ်ဘၣ်ကူၣ်သ့န့ၣ်အိၣ်ဖဲအံၤဒီး အဝဲန့ၣ်မ့ၢ်ဒၣ် ပကစၢ်သးဘိယ့ၣ်ၡူးခရံာ်အံၤန့ၣ်လီၤ. အဃိသတးန့ၣ်ဒီး မ့ၢ်လံာ်စီဆှံတဘ့ၣ်လၢအဘၣ်တၢ်ယၢၤထီၣ်က့ၤအီၤ, တၢ်ယၢၤထီၣ်က့ၤအီၤလၢပကစၢ်သးဘိယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲအဃိသတးန့ၣ်ဒီး တမ့ၢ်တၢ်တဲမုၢ်နၤဘၣ်အံၤန့ၣ်လီၤ. တၢ်ဂ့ၢ်ခိၣ်သ့ၣ် ဒ်အဝဲအံၤန့ၣ်န့ၣ် Life Application Bible ပာ်ဖျါထီၣ်အသိး လံာ်စီဆှံဒီတဘ့ၣ်ညါန့ၣ်မ့ၢ်ဝဲဒၣ် အဲၣ်ဒိးပာ်ဖျါထီၣ် God's sovereignty, အဝဲအံၤန့ၣ်န့ၣ် ကစၢ်ယွၤအတၢ်ပၢဘၣ်တၢ်ခဲလၢာ်ခဲဆ့လီၤ. ကစၢ်ယွၤပၢဘၣ် အခီပညီန့ၣ် ဝ့ၢ်ဖးဒိၣ်, ကစၢ်ယွၤပၢဘၣ်ပီၣ်လဲၣ်ပီၣ်တြီၤ, ကစၢ်ယွၤပၢဘၣ်ပှၤလဲၤတၢ်သ့ၣ်တဖၣ်, ပှၤဝ့ၢ်ဖိသ့ၣ်တဖၣ်, ဒီးဝံလၢအစံၣ်တဲၤတဲလီၤကစၢ်ယွၤအကလုၢ်ကထါ, အဝဲန့ၣ်ကစၢ်ယွၤ God's sovereignty လီၤ. ဒီးခံခါတခါန့ၣ် ပာ်ဖျါထီၣ်ဒၣ်လၢ God's message န့ၣ်န့ၣ် ဒ်သိးဒီးပှၤခဲလၢာ်ကဒိးန့ၢ်က့ၤတၢ်အုၣ်က့ၤခီၣ်က့ၤလီၤ. ဒီးသၢခါတခါန့ၣ် တၢ်ပီၢ်ယၢ်လီၤက့ၤအသး repentance လီၤ. တၢ်လၢပကဒိးန့ၢ်ဘၣ်က့ၤယွၤတၢ်အဲၣ်တၢ်ကွံန့ၣ် တၢ်လၢအရ့ဒိၣ်ကတၢၢ်န့ၣ် အိၣ်ဒၣ်တၢ်ပီၢ်ယၢ်လီၤက့ၤအသးလီၤ. ဒီးလွံၢ်မံၤတမံၤန့ၣ် the compassions of God လီၤ. လံာ်တဘ့ၣ်အံၤန့ၣ် အဲၣ်ဒိးပာ်ဖျါထီၣ်ဒၣ်လၢ ကစၢ်ယွၤအတၢ်သူၣ်အိၣ်သးအိၣ် သူၣ်ကညီၤသးကညီၤ ပှၤဟီၣ်ခိၣ်ဖိ ဒီးဝ့ၢ်ဖိဝ့ၢ်လံၤလၢအအၢဝဲသီဝဲ, စီၤယိၤနါဒၣ်လဲာ်အဲၣ်ဝဲတကဲန့ၣ် အဝဲကစၢ်ယွၤအဲၣ်ဝဲဒၣ်အံၤန့ၣ်လီၤ. အဝဲန့ၣ်မ့ၢ်လံာ်ယိၤနါအတၢ်ကတိၤလၢညါလီၤ. ပကလဲၤဆူလံာ်ယိၤနါအဆၢဒိၣ် 1 အဆၢဖိ 1 ပလၢ 17 န့ၣ်လီၤ. အဝဲလံာ်ယိၤနါအတၢ်ဂ့ၢ်မိၢ်ပှၢ်လၢခ့ခါကျိာ်န့ၣ်မ့ၢ်ဝဲဒၣ် စီၤယိၤနါအတၢ်တဒိကနၣ်ကစၢ်ယွၤ, အဝဲကစၢ်ယွၤကိးထီၣ်စီၤယိၤနါ ဒ်သိးအကလဲၤဆူမုၢ်ထီၣ် လၢအခီပညီန့ၣ် ခိကျဲ, စီၤယိၤနါန့ၣ်လဲၤဆူမုၢ်နုာ်, ဒီးအဝဲတဒိကနၣ်ကစၢ်ယွၤဘၣ်, လဲၤလၢပီၣ်လဲၣ်အကျဲအံၤန့ၣ်လီၤ. Life Application Bible န့ၣ် ပာ်လီၤတံၢ်ဃာ်တၢ်ဂ့ၢ်မိၢ်ပှၢ်ဒ်အမ့ၢ်ဝဲဒၣ် Jonah forsake his mission, တၢ်လၢစီၤယိၤနါန့ၣ် ပာ်တ့ၢ်ကွံာ်အ mission, တၢ်လၢကစၢ်ယွၤမၢလီၤအီၤ ဒ်ယွၤအဝံတဂၤအသိး လၢကဘၣ်လဲၤတဲကစၢ်ယွၤအကလုၢ်ကထါန့ၣ် အဝဲဒၣ်ညိကွံာ်ဝဲတၢ်သ့ၣ်တဖၣ်အံၤလီၤ. တၢ်တခါန့ၣ်န့ၣ် အဝဲနီၤလီၤဝဲဒၣ် Life Application န့ၣ် Jonah's disobedience, စီၤယိၤနါအတၢ်တဒိကနၣ် အဆၢဖိ 1 ဒီးပလၢ 3, ခံခါတခါန့ၣ် the storm at sea, အဝဲန့ၣ်ပီၣ်လဲၣ်ညါပူၤန့ၣ် ကလံၤမုၢ်ဖးဒိၣ်အိၣ်ထီၣ်ဝဲဒၣ် အဆၢဖိ 4 ပလၢ 10, ဒီးသၢခါတခါန့ၣ် Jonah thrown into the sea, စီၤယိၤနါဘၣ်တၢ်ကွံာ်လီၤကွံာ်အီၤဆူ ပီၣ်လဲၣ်အသးကံၢ်ပူၤ အဆၢဖိ 11 ပလၢ 17 လီၤ. Bible Knowledge Commentary အံၤန့ၣ်န့ၣ် အဝဲဒၣ် တၢ်ဂ့ၢ်မိၢ်ပှၢ်န့ၣ် အဝဲဒၣ် နီၤလီၤဝဲဒၣ်ဒ်မ့ၢ်ဝဲဒၣ် the disobedience of Jonah, အဆၢဒိၣ် 1 အဆၢဒိၣ် 20 န့ၣ် အဝဲပာ်ဖျါထီၣ်ဝဲဒၣ် စီၤယိၤနါအတၢ်တဒိကနၣ်ကစၢ်ယွၤ, ဒီးအဝဲနီၤလီၤဝဲဒၣ်တၢတမံၤန့ၣ် the commissions of the prophets and his disobedience, အဝဲန့ၣ်တၢ်မၢလီၤယွၤအဝံဒီးယွၤအဝံန့ၣ်န့ၣ် တဒိကနၣ်တၢ် အဆၢဖိ 1 ပလၢ 3 ဒီးခံခါတခါန့ၣ် the storm and the distress of sailors, အခီပညီန့ၣ်န့ၣ် ကလံၤမုၢ်လၢအအိၣ်ထီၣ် ဒီးပှၤကဘီဖိသ့ၣ်တဖၣ် လၢအပှဲၤမးဒီးတၢ်ကိၢ်တၢ်ဂီၤတၢ်သူၣ်အုးသးအုးန့ၣ်နီၤ. အဆၢဖိ 4 ပတုၤလၢယဲၢ်ကးဒိၣ် ဒီးသၢခါတခါန့ၣ် the complacency of the prophet, complacency န့ၣ် ဝံတၢ်မံသူၣ်မံသး, အဝဲဒၣ်တဒိကနၣ်ကစၢ်ယွၤဒီးထီၣ်တဃ့ၢ်ဝဲတဘျီဒီး ကလံၤမုၢ်ဟဲတဘျီဃီဒီး အဝဲလဲၤမံဝဲဒၣ်လၢ ကဘီညါပူၤန့ၣ် မံအ့စ့ယါ မုာ်မုာ်ခုၣ်ခုၣ်လီၤ. အဝဲန့ၣ်တဲဒၣ်လၢ the complacency of the prophet, အဆၢဖိယဲၢ်ခးဒိၣ်ပတုၤလၢဃုဒီးလွံၢ်ခါတခါန့ၣ် the reason of the dilemma, တၢ်ကီတၢ်ခဲဝဲအံၤ အဂ့ၢ်အပီၢ်မ့ၢ်လၢမနုၤအဃိလဲၣ်. ဖးတၢ်ဒီးအဝဲသ့ၣ်ထံၣ်ဝဲလၢအမ့ၢ်ဝံတဂၤအံၤအဃိအံၤန့ၣ်လီၤ. အဆၢဖိ 7 ပတုၤလၢ 9 တၢ်နီၤဖးယဲၢ်ခါတခါန့ၣ်န့ၣ် the calming of the sea, အဆၢဖိ 10 ပတုၤလၢ 17, ဒီးတၢ်ကီတၢ်ခဲန့ၣ်မ့ၢ်ဒၣ်ဝံတဂၤအဃိသတးန့ၣ်ဒီး ပှၤတ့ၢ်လီၤကွံာ်ဝံတဂၤဆူပီၣ်လဲၣ်အသးကံၢ်ပူၤဒီး ပီၣ်လဲၣ်န့ၣ် အိၣ်ဘှံးက့ၤဝဲဒၣ်အံၤန့ၣ်လီၤ. အဝဲအံၤန့ၣ်မ့ၢ်တၢ်ဂ့ၢ်မိၢ်ပှၢ်သ့ၣ်တဖၣ် ဒီးတၢ်နီၤဖးသ့ၣ်တဖၣ်လၢအဆၢဒိၣ် 1 ပူၤန့ၣ်လီၤ. ပဝဲလၢပမၤလိသကိးအီၤန့ၣ်န့ၣ် ပမၤတၢ်ဂ့ၢ်မိၢ်ပှၢ်ဒ်အမ့ၢ်ဝဲဒၣ် ယွၤမၢလီၤပှၤပသမၢ ကစၢ်ယွၤမၢလီၤနၤန့ၣ် နမ့ၢ်သမၢဝဲဒၣ် ပကတုၤဆူညၣ်ဟၢဖၢလီၤ. အခီပညီ ပကတုၤဆူညၣ်ဖးဒိၣ်အဟၢဖၢလီၤ. ယွၤမၢယိၤနါဒီးသမၢ တုၤဝဲဒၣ်ဆူညၣ်ဟၢဖၢအံၤန့ၣ်လီၤ. နမ့ၢ်သမၢကစၢ်ယွၤအတၢ်မၢလီၤနၤန့ၣ် တမံၤမံၤတမျိုးမျိုးန့ၣ်န့ၣ် အဝဲတၢ်ကီတၢ်ခဲ နမ့ၢ်တဒိကနၣ်န့ၣ် တၢ်ကီတၢ်ခဲကတုၤအိၣ်နဂီၢ်အံၤန့ၣ်လီၤ. တၢ်ကလုၢ်ထူအီၤန့ၣ်မ့ၢ်ဖဲအဆၢဖိ 10 ဒီးအဆၢဖိ 17 လီၤ. အဆၢဖိ 10 န့ၣ်စံးဝဲဒၣ်, ဂဲၤဆၢထၢၣ်လဲၤဆူနံၤနဝ့ ဝ့ၢ်ဖးဒိၣ်တဖျၢၣ်, ဒီးကိးထီၣ်တၢ်ထီဒါအီၤတက့ၢ်. အဂ့ၢ်ဒ်အံၤ, အတၢ်ဒဲးဘးထီၣ်ဘးလၢယမဲာ်ညါလီၤ. အဝဲန့ၣ်ကစၢ်ယွၤမၢလီၤဝံလီၤ. လဲၤဒီးလဲၤဆူဝ့ၢ်ကိးထီၣ်ထီဒါအဝဲသ့ၣ်တဖၣ်အတၢ်ဒဲးဘး, ဘၣ်မနုၤအတၢ်အၢတၢ်သီအတၢ်ဒဲးဘးဆၢထီၣ်ဘးဆူကစၢ်ယွၤအအိၣ်လီၤ. ဒီးစီၤယိၤနါန့ၣ်တလဲၤဝဲဒၣ်. လၢတၢ်န့ၣ်အဃိသတးဒီး တၢ်ကလုၢ်ထူအဂၤတတီၤအဆၢဖိ 17 လီၤ. ယွၤကတဲာ်ကတီၤတ့ၢ်ညၣ်ဖးဒိၣ်တဘ့ၣ် ဒ်သိးအကယူၢ်လီၤကွံာ်စီၤယိၤနါလီၤ. ဒီးစီၤယိၤနါအိၣ်ဝဲလၢညၣ်ဟၢဖၢပူၤန့ၣ် 3 နံၤဒီး 3 နၤလီၤ. အခီပညီန့ၣ်န့ၣ် ပှၤဒုၣ်တၢ်အီၣ်တၢ်အီန့ၣ်လီၤ. အဝဲတမ့ၢ်စီၤယိၤနါသံ, စီၤယိၤနါန့ၣ် ညၣ်ယူၢ်လီၤဘၣ်ဆၣ်က့န့ၣ်ဒီး အိၣ်လၢညၣ်ဟၢဖၢညါပူၤ မၤသးဒ်အအိၣ်လၢပျုၢ်ပူၤ, ဒီးအဝဲဒၣ်ဘါထုကဖၣ်တၢ်ဃ့ကညးကစၢ်ယွၤ စံးထီၣ်ပတြၢၤကစၢ်ယွၤ 3 နံၤ 3 နၤန့ၣ်လီၤ. တၢ်အီၣ်တအိၣ်တၢ်အီတအိၣ်ဒီးလၢညၣ်ဟၢဖၢပူၤန့ၣ် လၢပျုၢ်ပူၤန့ၣ် အဝဲဒၣ်ပီၢ်ယၢ်လီၤက့ၤအသး ဘါထုကဖၣ်တၢ်စံးထီၣ်ပတြၢၤကစၢ်ယွၤအံၤန့ၣ်လီၤ. အဝဲအံၤန့ၣ်တၢ်ကလုၢ်ထူလီၤ. တၢ်ကတိၤလၢညါန့ၣ် တၢ်ခဲတၢ်ယာ်ခံဘျီတဘျီ, အဝဲန့ၣ် second chance န့ၣ်လီၤ. အါတက့ၢ်ဒ်ဒီး ကစၢ်ယွၤမၢလီၤပှၤ, ကစၢ်ယွၤမၢပမၤခီဘျီဘျီန့ၣ်န့ၣ် အဝဲပတကနၣ်, ဒ်သိးပကစၢ်သးဘိယ့ၣ်ၡူးခရံာ်ကတိၤဒိတၢ်, ဒီးတဲဒၣ်လၢဖိခွါတဂၤန့ၣ်န့ၣ် အပၢ်တဲအီၤ လဲၤမၤတၢ်, ဒီးအဝဲတဲဒၣ်လၢသးတမၤဧၢ, လၢခံန့ၣ် အဝဲအသးလဲဒီးလဲၤမၤလီၤ. ဖိတဂၤတဲသးကလဲၤမၤလီၤ. လၢခံတဘျီန့ၣ်န့ၣ် second chance ပကသူက့ၤအီၤဒ်လဲၣ်. အဝဲလံာ်စီဆှံတတီၤအံၤသိၣ်လိပှၤလီၤ. တၢတဘျီဒ်ဒီး ဘၣ်သ့ၣ်သ့ၣ်န့ၣ် ပကသမၢကစၢ်ယွၤလီၤ. စီၤပ့းတရူးအဝဲသမၢဝဲဒၣ်ပကစၢ်သးဘိယ့ၣ်ၡူးခရံာ်သၢဘျီ, ဝံၤတဲမးစီၤပၤအိၣ်အိးထီၣ်ဒီးအဝဲဒၣ်ပီၢ်ယၢ်လီၤက့ၤအသးအံၤန့ၣ်လီၤ. အဃိသတးန့ၣ်န့ၣ်ဒီး ပဘၣ်ပလီၢ်သူၣ်ပလီၢ်သး ဒ်သိးပသုတသမၢဘၣ်ကစၢ်ယွၤတဂ့ၤ, အတၢ်မၢလီၤပှၤတဂ့ၤ, ပမ့ၢ်သမၢဘၣ်ပှၤဒၣ်လဲာ် ခံဘျီတဘျီန့ၣ်န့ၣ် မ်ပသုတသမၢဘၣ်အီၤတဂ့ၤအံၤန့ၣ်လီၤ. အဝဲန့ၣ်မ့ၢ်တၢ်ကတိၤလၢညါလီၤ. ကစၢ်ယွၤန့ၣ်မ့ၢ်ကစၢ်ယွၤလၢအဟ့ၣ်ပှၤ second chance လီၤ. တၢ်မၤလိတၢတမံၤအံၤန့ၣ် နဝ့ဒဲးဘးယွၤမဲာ်ညါ, ဝ့ၢ်နံၤနဝ့န့ၣ်လီၤ. ဝ့ၢ်နံၤနဝ့ဒဲးဘးယွၤမဲာ်ညါ, ယွၤမၢဃ့ၢ်ပူၤစီၤယိၤနါ, အဝဲအံၤန့ၣ်န့ၣ် အဆၢဖိ 1 ပတုၤလၢ 3 လီၤ. ယွၤတအဲၣ်ဒိးဝ့ၢ်ဒိၣ်ဝ့ၢ်မုာ်, ယွၤအဲၣ်ဒိးဒၣ်ဝ့ၢ်လၢအတမၤတၢ်ဒဲးဘးလီၤ. ဝ့ၢ်ဒိၣ်ဝ့ၢ်မုၣ် အဝဲဝ့ၢ်နံၤနဝ့အံၤန့ၣ် အိၣ်ဝဲဒၣ်လၢ Euphrates ခီ Tigris န့ၣ်လီၤ. လၢအမုၢ်ထီၣ်တခီဒံး အဝဲဒၣ်န့ၣ် အဝဲကယံၤဝဲဒၣ်ဒီး လၢစီၤယိၤနါအိၣ်တၢ်အလီၢ် အဝဲန့ၣ်ကယံၤဝဲဒၣ် အမံးလး 550 north east of Samaria န့ၣ် အဝဲအံၤန့ၣ် နမ့ၢ်လဲၤ ဖဲန့ၣ်အခါန့ၣ် ပှၤလဲၤတၢ်တနံၤတနံၤန့ၣ် ယံာ်ဝဲဒၣ် 15 မံးလး, ယံာ်ဝဲဒၣ် 15 မံးနံး 20 န့ၣ် ဝံၤ အဝဲကဘၣ်လဲၤဝဲဒၣ်ဆူ evil, violent, carefree အဝဲန့ၣ် အဝဲသ့ၣ်န့ၣ် မၤသံတၢ်တုၤဒၣ်လဲာ် အခီပညီ ကစၢၢ်ဒီတဖျၢၣ်ညါန့ၣ် ပှဲၤဒီးတၢ်ဂီၤကသွံၣ် ပှၤအသွံၣ်န့ၣ် အဝဲဆဲဝ့ၢ်န့ၣ် မ့ၢ်ဝ့ၢ်အၢဒ်န့ၣ်အသိး ပှၤတကလုာ်လၢအအၢဝဲဒ်န့ၣ်အသိး တၢ်လၢပှၤအသးသမူန့ၣ် ပာ်ဝဲဒ်သရၣ်လုၢ်ဖျ့ဖိ တဘိလၢနမၤပြးကနၣ်ထီၣ်တဲာ်ကွံာ်ဒီး carefree န့ၣ် တပာ်သူၣ်ပာ်သးမနုၤမး တၢ်လၢအဲၣ်ဒိးမၤန့ၣ်မၤဝဲ, တၢ်လၢအကပိာ်ထွဲထီၣ်အခံမနုၤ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 န့ၣ် တကိၢ်တဂီၤတဘၣ်ယိၣ်ဘၣ်ဘီတၢ် နီတမံၤ အဝဲအံၤန့ၣ် မ့ၢ်ဝ့ၢ်နံၤနဝ့အတၢ်အၢအတၢ်သီအတၢ်ဒဲးဘးန့ၣ် ထီၣ်ဘးလၢယွၤအမဲာ်ညါ ဒီးကစၢ်ယွၤမၢလီၤစီၤယိၤနါ ဒီးစီၤယိၤနါဃ့ၢ်ပူၤဖျဲးအသးအံၤန့ၣ်လီၤ. အဝဲန့ၣ်မ့ၢ်ဖဲဆၢဖိ 1, 3 လီၤ. ယွၤအကလုၢ်ဘၣ်စီၤအမံၤတဲအဖိခွါစီၤယိၤနါဒီးစံးဝဲဒၣ်, ဂဲၤဆၢထၢၣ်လဲၤဆူ နံၤနဝ့ဝ့ၢ်ဖးဒိၣ်တဖျၢၣ်န့ၣ်, ဒီးကိးထီၣ်တၢ်ထီဒါအီၤတက့ၢ်. အဂ့ၢ်ဒ်အံၤ, အတၢ်ဒဲးဘးန့ၣ် ထီၣ်ဘးလၢယမဲာ်ညါလီၤ. အဃိသတးဟီၣ်ခိၣ်အတၢ်အၢတၢ်သီဆၢန့ၣ် ပှၤကညီထီဒါက့ၤအီၤတန့ၢ်ဘၣ်. ပှၤကညီမ့ၢ်ထီဒါက့ၤဒီး အိၣ်ဒၣ်တၢ်အၢတၢ်သီသ့ၣ်တဖၣ်န့ၣ် ထီဒါက့ၤလိာ်အသး, ဒီးတၢ်အၢတၢ်သီသ့ၣ်တဖၣ်န့ၣ် အါထီၣ်အါထီၣ်ဒိၣ်ထီၣ်ဒိၣ်ထီၣ်ဒၣ်တနဲနဲလီၤ. အဃိသတးန့ၣ်ဒီး ပှၤလၢအကထီဒါက့ၤတၢ်အၢတၢ်သီတၢ်ဒဲးဘးန့ၣ် အိၣ်ဒၣ်ကစၢ်ယွၤလီၤ. အဝဲကထီဒါက့ၤလၢအတၢ်အဲၣ်တၢ်ကွံ အတၢ်သူၣ်အိၣ်သးအိၣ် အတၢ်သူၣ်ကညီၤသးကညီၤ လၢတၢ်ကပီၤယၢ်လီၤက့ၤအသးဒီးထံၣ်က့ၤ အတၢ်ဒဲးဘးအဂီၢ်အံၤန့ၣ်လီၤ. အဃိသတးန့ၣ်ဒီး ကစၢ်ယွၤမၢလီၤစီၤယိၤနါ ဒ်သိးဒီးပှၤဝ့ၢ်နံၤဝ့ဖိသ့ၣ်တဖၣ်ကထံၣ်လီၤက့ၤအတၢ်ဒဲးဘးပီၢ်ယၢ်လီၤက့ၤအသးလီၤ. ဘၣ်ဆၣ်ဒီးစီၤယိၤနါဂဲၤဆၢထၢၣ် ဒ်သိးဃ့ၢ်တၢ်လၢယွၤအမဲာ်ညါဆူတၢ်ၡံၣ်, တၢ်လၢတၢ်ၡံၣ်အံၤန့ၣ် အဝဲအိၣ်ဝဲဒၣ်လၢ Mediterranean လၢမုၢ်နံၤတကပၤလၢ Spain တခီန့ၣ် Spain တခီ ကီၢ်စပၤနံတခီန့ၣ်လီၤ. အဝဲန့ၣ်န့ၣ် အိၣ်ဆူ Mediterranean ဆူ မုၢ်နံၤတခီဖးယံာ်ယံာ်ဒံး, တၢ်လီၢ်ဝဲန့ၣ် အဝဲသ့ၣ်တဖၣ်န့ၣ် တဲဝဲအီၤလီၤ တၢ်လီၢ်ဝဲန့ၣ်, ဒီးထံၣ်န့ၢ်ကဘီတဘ့ၣ်လဲၤဆူတၢ်ၡံၣ်, ဒီးဟ့ၣ်အဘူးအလဲ, ဒီးလဲၤလီၤလၢအပူၤ, ဒ်သိးအကလဲၤတၢ်ဒီးပှၤတဖၣ်ဆူတၢ်ၡံၣ်လၢယွၤအမဲာ်ညါလီၤ. တၢ်လၢပှၤလၢအဃ့ၢ်လၢယွၤအမဲာ်ညါန့ၣ် အိၣ်ဒၣ်စီၤယိၤနါလီၤ. ဒီးအဝဲတဲလီၤ ယဃ့ၢ်တၢ်လၢနမဲာ်ညါဒီး ကဲ အဝဲစီၤယိၤနါဃ့ၢ်ပူၤဖျဲးအသးအံၤန့ၣ်လီၤ. တၢ်မၤလိခံမံၤတမံၤန့ၣ် ကလံၤအူဆူၣ်ယိၤနါမံၤ, ဖးတၢ်ဘၣ်လၢယိၤနါလံၤ. ကလံၤအံၤန့ၣ် အူတၢ်ဆူၣ်ဒီး ပှၤကဘီဖိန့ၣ် ပျံၤတၢ်ဖုးတၢ်ဘၣ်ယိၣ်ဘၣ်ဘီတၢ်ဒီး အဝဲသ့ၣ်တ့ၢ်လီၤဝဲဒၣ် တၢ်ဖိတၢ်လံၤတၢ်ပီးတၢ်လီခဲလၢာ်ခဲဆ့လၢ ကဘီညါပူၤ ဒ်သိးကဘီသုတလီၤဘျၢတဂ့ၤလီၤ. မ့မ့ၢ်စီၤယိၤနါလဲၤနုာ်လၢကဘီအညါပူၤ, ဒီးစီၤယိၤနါမံဒၣ်မုာ်မုာ်ခုၣ်ခုၣ်လီၤ. ဒီးပှၤဖးတၢ်ဒီး ဘၣ်ဝဲဒၣ်ကလံၤမုၢ်ဒိၣ်န့ၣ် လၢမနုၤအဃိလၢပှၤဖးတၢ် မ့ၢ်လၢစီၤယိၤနါအဃိအံၤန့ၣ်လီၤ. အဝဲအံၤန့ၣ် အဆၢဖိ 4 ပလၢ 7 လီၤ. ဒီးယွၤမၢလီၤကလံၤဖးဒိၣ်ဆူပီၣ်လဲၣ်, ဒီးကလံၤမုၢ်ထီၣ်လၢပီၣ်လဲၣ်ပူၤ, ဒီးကဘီဘူးဒီးအကဟၣ်ဂီၤလီၤ. ပကစၢ်သးဘိယ့ၣ်ၡူးခရံာ်လဲၤတၢ်ဒီးအပျဲၢ်အဘီၣ်ခံခါစ့ၢ်ကီးန့ၣ်ဒီး လပီဒိၣ်ဒီး ကစၢ်ယ့ၣ်ၡူးခရံာ်အပျဲၢ်အဘီၣ်တဲ ပကတုၤဆူတၢ်ဟးဂီၤန့ၣ် အဝဲအဃိသတးန့ၣ်ဒီး ကလံၤဒိၣ်တုၤဒၣ်လဲာ် ပှၤတုၤဆူတၢ်ဟးဂီၤသ့ဝဲလီၤ. ဒီးပှၤကဘီဖိပျံၤတၢ်, ဒီးကိးပသူထီၣ်တဂၤဆူကစၢ်အအိၣ်, တဂၤဆူကစၢ်အအိၣ်, ဒီးတ့ၢ်လီၤကွံာ် တၢ်ဖိတၢ်လံၤလၢကဘီပူၤဆူပီၣ်လဲၣ်ပူၤ, ဒ်သိးအကဖှံထီၣ်ဝဲလီၤ. မ့မ့ၢ်စီၤယိၤနါ လဲၤနုာ်တ့ၢ်ဆူကဘီအဒၢးပူၤ, ဒီးမံဝဲဖဲန့ၣ်ဒီးမံသပ့ၤဝဲလီၤ. ကလံၤအူတၢ်ဆူၣ်ဆူၣ်ဘၣ်ဆၣ်က့န့ၣ် စီၤယိၤနါတကိၢ်တၢ်နီတမံၤ, မ့ၢ်ဟးဂီၤကဟးဂီၤဒၣ်ခဲလၢာ်ခဲဆ့, ယဲစ့ၢ်ယကဟးဂီၤ, ဝ့ၢ်နံၤနဝ့စ့ၢ်ကဟးဂီၤ, တၢ်လဲၤတဘျီစ့ၢ်ကဟးဂီၤ, အတီအတိၢ်နီၤ, တၢ်ကစီၣ်န့ၣ် မ့ၢ်တဆှၢဘၣ်ဝဲန့ၣ်ဝံၤလီၤ. အဝဲဒၣ်မံသပ့ၤဝဲလီၤ. ဒီးပှၤကဘီအခိၣ်လဲၤနုာ်ဆူအအိၣ်ဒီးစံးဝဲဒၣ်, နမံသပ့ၤမ့ၢ်ဘၣ်မနုၤလဲၣ်. ဂဲၤဆၢထၢၣ်ကိးထီၣ်နကစၢ်တက့ၢ်. ဘၣ်တဘၣ်ကစၢ်တဂၤန့ၣ် ကမၤတၢ်လၢပဂီၢ် ဒ်သိးပသုတတုၤလၢတၢ်ဟးဂီၤတဂ့ၤလီၤ. ဒီးပှၤတဖၣ်န့ၣ် စံးဝဲဒၣ်တဂၤဒီးတဂၤ, ဖးသကိးတၢ်ဒ်သိးပကသ့ၣ်ညါလၢတၢ်အၢအံၤဘၣ်ပှၤလၢ မတၤမတၤ မတၤတဂၤအဃိန့ၣ်တက့ၢ်. ဒီးဖးဝဲ ဒီးဘၣ်စီၤယိၤနါလီၤ. အဃိသတးန့ၣ်န့ၣ်ဒီး အဝဲသ့ၣ်ပာ်ချုးဝဲဒၣ်တၢ်အစၢ လၢကလံၤမုၢ်အံၤဆူၣ်ဝဲလၢမနုၤအဃိလဲၣ်. ဒီးအဝဲသ့ၣ်တဖၣ်န့ၣ် ဖးဝဲဒီးဘၣ်ဝဲဒၣ်လၢ စီၤယိၤနါအံၤန့ၣ်လီၤ. အဝဲမ့ၢ်တၢ်မၤလိ 20 လီၤ. တၢ်မၤလိ 3 န့ၣ် ယိၤနါဂ့ၤဘျ့ပှၤပျံၤယွၤ, ပီၣ်လဲၣ် ကဂၢၢ်တ့ၢ်လီၤယၤ. အဝဲဒၣ်န့ၣ်မ့ၢ်ပှၤလၢအပျံၤယွၤ, ဒီးတဲဒၣ်ဒ်သိးပီၣ်လဲၣ်သုတဟူးဝး ကဂၢၢ်က့ၤအဂီၢ်န့ၣ် တ့ၢ်လီၤစ့ၢ်ကီး ယၤစ့ၢ်ကီး. အဃိသတးန့ၣ် တၢ်လၢစီၤယိၤနါန့ၣ် မ့ၢ်ပှၤတဂၤလၢအအၢၣ်လီၤအတၢ်ကမၣ်ဒူဒူ, မ့ၢ်ပှၤလၢအသမၢကစၢ်ယွၤဒူဒူ, ဒီးမ့ၢ်ပှၤလၢအပာ်အသးမုာ်မုာ်ခုၣ်ခုၣ်သ့ဝဲ ဖဲပှၤအါဒံအါဂၤအိၣ်ဒီးတၢ်ကိၢ်တၢ်ဂီၤန့ၣ်လီၤ. အဝဲမ့ၢ်ပှၤလၢအနၢၤလီၤက့ၤ အ emotion န့ၣ်လီၤ. Emotion ဒ်သိးပှၤ Stoic ဖိသ့ၣ်တဖၣ်, ပှၤ Stoicism ဖိန့ၣ် တဲဒၣ်လၢ နကဘၣ်အိၣ်ဂၢၢ်တပၢၢ်, ဒီးခီဖျိတၢ်မံကိၢ်စ့ၢ်မီၤန့ၣ် နတဘၣ်ကိၢ်, တၢ်မံခုၣ်စ့ၢ်မီၤန့ၣ် နတဘၣ်ခုၣ်, တၢ်မံသးအုးစ့ၢ်မီၤန့ၣ် နတဘၣ်သးအုး, တၢ်မံနံၤကဝဲၤပျီၢ်ကဒီးစ့ၢ်မီၤ နဘၣ်ပၢၢ်နသး နတဘၣ်သးခု. Stoicism န့ၣ် အဝဲသ့ၣ်သိၣ်လိတၢ်ဒ်န့ၣ်အသိး, ဒီးစီၤယိၤနါတဂၤန့ၣ် မၤသးဒ်သိးပှၤ Stoic ဖိ Stoicism ဖိတဂၤ လၢတၢ်ဘၣ်အီၤဒ်လဲၣ်ဂ့ၤဒ်လဲၣ် အဝဲတကဒံကဒါဘၣ်, အိၣ်ဒၣ်လၢဒၣ်အဝဲ အ self control အညါပူၤန့ၣ်လီၤ. အဝဲန့ၣ်မ့ၢ် တၢ်မၤလိ 3 မံၤတမံၤအံၤန့ၣ်န့ၣ်, ယိၤနါဂ့ၤဘျ့ပှၤပျံၤယွၤ, ပီၣ်လဲၣ်ကဂၢၢ်တ့ၢ်လီၤယၤ, အဆၢဖိ 8 ပလၢ 12 လီၤ. ဒီးအဝဲသ့ၣ်စံးဘၣ်အီၤ, တၢ်အၢအံၤဘၣ်ပှၤလၢမတၤတဂၤအဃိလဲၣ်. ဒုးနဲၣ်ပှၤတက့ၢ်. ဒီးနမၤတၢ်မနုၤလဲၣ်, နဟဲလၢလဲၣ်. ဒီးနမ့ၢ်မတၤအကီၢ်ဖိလဲၣ်, ဒီးနမ့ၢ်ပှၤမတၤကလုာ်လဲၣ်. ဒီးစံးဝဲဒၣ်, ယမ့ၢ်ပှၤဂ့ၤဘျံးဖိ, ယပျံၤယွၤ, မူခိၣ်အကစၢ်လၢအတ့လီၤပီၣ်လဲၣ်ဒီးခိလီၤ. အဝဲမ့ၢ်ပှၤလၢအပျံၤယွၤ, ပျံၤယွၤ, ဘၣ်ဆၣ်က့န့ၣ်ဒီး ယွၤကစံၣ်ညီၣ်အီၤဒ်ဒီး အဝဲတပာ်ဝဲဒၣ်လၢတၢ်နီတမံၤဘၣ်. ယွၤကစံၣ်ညီၣ် ပှၤဝ့ၢ်နံၤအအၢအသီစ့ၢ်ကီးန့ၣ် အဝဲတသးအုးလၢအဃိနီတမံၤဘၣ်လီၤ. အဆၢဖိ 10 န့ၣ်, ဒီးပှၤတဖၣ်န့ၣ် ပျံၤတၢ်နာ်ကျဲၤဒီးစံးဝဲဒၣ်, နမၤတၢ်အံၤမနုၤတမံၤလဲၣ်. အဂ့ၢ်ဒ်အံၤ, ပှၤတဖၣ်သ့ၣ်ညါဝဲလၢအဃ့ၢ်တၢ်လၢယွၤအမဲာ်ညါလီၤ. အဂ့ၢ်ဒ်အံၤ, စံးဝဲ, အဝဲဒၣ်စံးဘၣ်တ့ၢ်အီၤလီၤ. ဒီးစံးလၢအီၤ, ဒ်သိးပီၣ်လဲၣ်ကအိၣ်ဂၢၢ်တပၢၢ်လၢပဂီၢ်ဒီး ပကဘၣ်မၤနၤလၢမနုၤတမံၤလဲၣ်. အဂ့ၢ်ဒ်အံၤ, ပီၣ်လဲၣ်လပီစံးဆူၣ်ဝဲဒီးကလံၤမုၢ်တွၤအိၣ်ဝဲလီၤ. ဒီးအဝဲဒၣ်စံးဘၣ်, ဟံးထီၣ်ယၤ, ဒီးတ့ၢ်လီၤကွံာ်ယၤဆူပီၣ်လဲၣ်ပူၤတက့ၢ်. ဒီးပီၣ်လဲၣ်ကအိၣ်ဂၢၢ်တပၢၢ်လၢသုဂီၢ်လီၤ. အဂ့ၢ်ဒ်အံၤ, ယသ့ၣ်ညါလၢကလံၤမုၢ်တွၤအံၤ ဘၣ်သုလၢယဃိလီၤ. အဝဲဒၣ်အၢၣ်လီၤဝဲဒၣ်မုာ်မုာ်လီၤ. ကလံၤမုၢ်တွၤအံၤ ဘၣ်သုလၢယဃိလီၤ. တၢ်ကီတၢ်ခဲတၢ်တမုာ်တံာ်တာ် လၢမုၢ်မဆါတနံၤညါန့ၣ် တဘျီတခီၣ်န့ၣ် ပဟးညိၣ်စုညိၣ်ခီၣ်ပှၤဂၤလီၤ. ဘၣ်ဆၣ်က့န့ၣ်ဒီး ပဘၣ်သ့ၣ်ညါလီၤက့ၤပသးလၢ တၢ်အၢတၢ်သီသ့ၣ်တဖၣ် လၢအဘၣ်ပှၤအသိးအကျါန့ၣ်န့ၣ် တဘျီတခီၣ်န့ၣ်မ့ၢ်လၢပအိၣ်ဘှီၣ်ကလာ် ပတကတိၤထီၣ်တၢ်, တဘျီတခီၣ်န့ၣ်မ့ၢ်လၢ ပအိၣ်အခီပညီန့ၣ် ပှၤအၢဖိသ့ၣ်တဖၣ်အသိးအကျါ, ဒီးပမၤ တဘျီတခီၣ် ပဆိကမိၣ်ဂ့ၤပှၤမ့ၢ် အါန့ၢ်ဒံး ပကဆိကမိၣ်ဂ့ၤကစၢ်ယွၤ. အဃိသတးန့ၣ် တၢ်အၢတၢ်သီသ့ၣ်တဖၣ် ဘၣ်ပှၤအံၤန့ၣ်လီၤ. အဝဲန့ၣ် မ့ၢ်တၢ်မၤလိသၢမံၤတမံၤန့ၣ်လီၤ. တၢ်မၤလိလွံၢ်မံၤတမံၤန့ၣ် ဘီဖိကိးဃ့လုၢ်ဆိၣ်ကၢၢ်, ပှၤကဘီဖိယဲန့ၣ် ကိးထီၣ်တၢ်ဃ့ကညးကစၢ်ယွၤ ဆိၣ်တၢ်, ဆိၣ်တၢ်စံးန့ၣ် ဆိၣ်လီၤအသးန့ၣ်လီၤ. အဝဲဒၣ်ကၢၢ်က့ၤ ကဘီတ့ၢ်လီၤယိၤနါပီၣ်လဲၣ်ဂၢၢ်, ဒီးပှၤတဖၣ်တတ့ၢ်လီၤစီၤယိၤနါတဘျီဃီ, အဝဲသ့ၣ်တဖၣ်ကျဲးစၢးဝဲဒံး. ဘၣ်ဆၣ်ဒီးပှၤတဖၣ်န့ၣ် ကၢၢ်တၢ်ဆူ အဆၢဖိ 13 ပလၢ 16 န့ၣ်လီၤ. ပှၤတဖၣ်န့ၣ် ကၢၢ်တၢ်စုာ်စုာ်ကလဲာ် ဒ်သိးအကထိးထီၣ်လၢခိလီၤ. ဒီးမ့ၢ်ပီၣ်လဲၣ်လပီစံးဆူ ဒီးကလံၤမုၢ်တွၤအိၣ်ဝဲဒီးမၤတသ့ဘၣ်, ဒီးကိးထီၣ်ယွၤဒီးစံးဝဲဒၣ်, ပ ပဃ့ကညးနၤယွၤဧၢ, ပဃ့ကညးနၤ မ်ပသုတုၤလၢတၢ်ဟးဂီၤလၢပှၤတဂၤအံၤအသးအဃိတဂ့ၤ, ဒီးပာ်တၢ်သွံၣ်လၢအတၢ်ဒဲးဘးတအိၣ်ဘၣ်လၢပလိၤတဂ့ၤ. အဂ့ၢ်ဒ်အံၤ, နဲဒၣ်ယွၤဧၢ, နမၤတၢ်လၢအဘၣ်နသးလီၤ. ဒီးဟံးန့ၢ်စီၤယိၤနါ, ဒီးတ့လီၤကွံာ်အီၤဆူပီၣ်လဲၣ်ပူၤ, ဒီးပီၣ်လဲၣ်အိၣ်ဂၢၢ်တပၢၢ်လီၤ. ပှၤကညီတဖၣ်န့ၣ် ပျံၤယွၤဒိၣ်မးလီၤ. ဒီးလုၢ်တၢ်လုၢ်, ဒီးဆိၣ်လီၤအသးလၢအကမၤဘူၣ်တၢ်လီၤ. အဃိသတးန့ၣ်ဒီး ပှၤကဘီဖိဒုဒီး အဝဲသ့ၣ်တဖၣ်န့ၣ် တ့လီၤကွံာ်ဒီး တၢ်ဒဲးဘးတၢ်သွံၣ်သုတအိၣ်လၢအလိၤတဂ့ၤန့ၣ် အဝဲကိးထီၣ်ကစၢ်ယွၤ, ဃ့ကညးကစၢ်ယွၤ, ဆိၣ်တၢ်ဒီးကစၢ်ယွၤလၢ ကမၤတၢ်လုၢ်တၢ်ပာ်လၢကစၢ်ယွၤအံၤန့ၣ်လီၤ. အဝဲမ့ၢ်ဖဲအဆၢဖိ 13, 16 လီၤနီၤ. တၢ်မၤလိလွံၢ်လီၤ. တၢ်မၤလိယဲၢ်မံၤတမံၤန့ၣ် သၢနံၤနၤဂီၤ ကတီၤတ့ၢ် ဟၢဖၢပူၤညၣ်ဒိၣ်တဘ့ၣ် လၢစီၤယိၤနါအဂီၢ် ကအိၣ်လၢညၣ်ဟးဖးဒိၣ် ကစၢ်ယွၤကတီၤတံၢ်ဃာ်ညၣ်တဘ့ၣ် လၢစီၤယိၤနါကအိၣ်လၢအဟၢဖၢပူၤလီၤ. သၢနံၤနၤဂီၤကတီၤတ့ၢ် ဟၢဖၢပူၤညၣ်ဒိၣ်တဘ့ၣ်. ယွၤကတဲာ် အဆၢဖိ 10 န့ၣ် ယွၤကတဲာ်ကတီၤညၣ်ဖးဒိၣ်တဘ့ၣ် ဒ်သိးကယူာ်လီၤကွံာ်စီၤယိၤနါလီၤ. ဒီးစီၤယိၤနါအိၣ်ဝဲလၢညၣ်ဖးဒိၣ်အဟၢဖၢပူၤန့ၣ် သၢနံၤဒီးသၢနၤလီၤ. အဃိသတးန့ၣ်န့ၣ်ဒီး ကဘီပူၤ ပအိၣ်ဝဲဒၣ်လၢ အလီၢ်အကျဲဒၣ်ဝဲ ကစၢ်ယွၤမၢလီၤတဘံၣ်တဘၢ, အိၣ်ဝဲဒၣ်လၢကဘီညါပူၤတဘံၣ်တဘၢ, ဒီးအိၣ်ဝဲဒၣ်လၢညၣ်ဖးဒိၣ်အဟၢဖၢညါပူၤ, ဒီးအဝဲန့ၣ်မး အဝဲဒၣ်ကပီၢ်ယၢ်လီၤက့ၤအသးအဂီၢ် ကစၢ်ယွၤကတဲာ်ကတီၤတံၢ်ဃာ်တၢ်လၢအဂီၢ်အံၤန့ၣ်လီၤ. အဃိသတးပတၢ်အိၣ်မူအပူၤ ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်ဒီး ဒ်စီၤပှၤကွဲးထါစံးဝဲအသိး ယမ့ၢ်အိၣ်လၢပီၣ်လဲၣ်ပျုၢ်ခံဒး, ယမ့ၢ်အိၣ်လၢပီၣ်လဲၣ်အဝၤဘးခီ, ယမ့ၢ်ထီၣ်ဘးလၢမူခိၣ်, နအိၣ်ဖဲန့ၣ် နစုဆၢယၤဖဲန့ၣ်လီၤ. အဃိသတးဒီး ပကပျဲကစၢ်ယွၤအစုဆၢပှၤ, ဒီးပသု အခီပညီန့ၣ်န့ၣ် တထီဒါကစၢ်ယွၤအတၢ်ဆှၢပှၤတဂ့ၤဒီး အခီပကလဲၤတၢ်လၢကစၢ်ယွၤအကျဲမုၢ်ကျဲတီအပူၤတက့ၢ်. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. ပၢ်စီဆှံဧၢ, ပစံးဘျုးနၤလီၤ. ယွၤဝံဒၣ်လဲာ် တဒိကနၣ်ယွၤအတၢ်မၢလီၤဒီးဃ့ၢ်ပူၤအသး, ဒီးဘၣ်အိၣ်ဝဲဒၣ်လၢညၣ်ဟၢဖၢပူၤလီၤ. ကစၢ်ကတဲာ်ကတီၤက့ၤပှၤ ဒ်သိးဒီးပကအိၣ်မူဒံးတၢ်ဘၣ်ကစၢ်ယွၤအသး, ဒီးပသုတဆၢလၢပှၤကတုၤလၢတၢ်ဟးဂီၤတဂ့ၤ, ပသုတဆၢလၢပကတုၤလၢတၢ်ဟးဂီၤ ပနီၢ်ကစၢ်ဒၣ်ပှဲၤတဂ့ၤဒီး ပကအိၣ်မူဒံးတၢ်ဘၣ်ကစၢ်အသး လၢပှၤကိးဒံကိးနီၢ်ဂၤဒဲးအတၢ်အုၣ်က့ၤခီၣ်က့ၤအဂီၢ်ကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ, နခီၣ်ထံးအံၤလၢပှဲၤ, ဒီးအညၣ်အံၤန့ၣ်လီၤဆူ